တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ, လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ်, ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် ပှၤကူၣ်လဲၤမၤကၤတၢ် ဒီးကသ့ၣ်ယီၤန့ၣ်လီၤ. ပူအဝဲအံၤဘၣ်တၢ်လဲၤဟံးန့ၢ်အီၤလၢ အောင်ကျော်မိုး အ Facebook page အပူၤ, ဒီးပူအဝဲအံၤဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်စံးဝဲဒၣ်တဘျီန့ၣ်, ပှၤကူၣ်လဲၤမၤကၤတၢ်တဂၤ မၢဝဲဒၣ်ကသ့ၣ်ယီၤဖိတဒုန့ၣ် တီအံသၣ်ပှဲၤတဲာ်ခံဖျၢၣ် လၢအပျိၢ်ခိၣ်, ဒီးဟးထီၣ်ဝဲဒၣ်ဒ်သိးကလဲၤဆါတၢ်န့ၣ်လီၤ. လၢကျဲတဝာ်န့ၣ်, အဝဲသ့ၣ်ဘၣ်ခီဝဲဒၣ်ထံကျိအဃိ, ကသ့ၣ်ယီၤဖိတဒုန့ၣ် ဘၣ်လဲၤခီဂာ်ဝဲဒၣ်လၢထံကျိပူၤလီၤ. ဒီးဖဲတုၤလၢထံခၢၣ်သးဒီး, ကသ့ၣ်ယီၤဖိတဒုန့ၣ် လၢတၢ်တပာ်သးဘၣ်အပူၤ, အခီၣ်ဘၣ်တိၢ်ဒီးလီၤဃံၤဝဲဒၣ်လီၤ. ဖဲန့ၣ်အဆၢကတီၢ်န့ၣ်, အံသၣ်သ့ၣ်တဖၣ်န့ၣ် ဘၣ်စိာ်ဝဲဒၣ်ဒီးထံန့ၣ်လီၤ. ဒီးဖဲအဝဲသ့ၣ်တုၤလၢထံကျိအဝၢ်ဘးခီဒီး, မ့ၢ်လၢအံသၣ်န့ၣ်လီၤကဘုအဃိ, အံသၣ်တဲာ်သ့ၣ်တဖၣ်န့ၣ် ဖှံန့ၢ်ဒံးအလီၢ်, ဖဲအဝဲစးထီၣ်တီဝဲလၢဟံၣ်န့ၣ်လီၤ. ဖဲန့ၣ်အဆၢကတီၢ်ဒီး, မ့ၢ်လၢအံသၣ်ထံန့ၣ်လီၤကဘုလၢာ်လံအဃိ, ပှၤကူၣ်လဲၤမၤကၤတၢ်တဂၤ ဆၢတဲာ်လီၤအသးလၢ အကက့ၤမၢကသ့ၣ်ယီၤဖိ တီအါထီၣ်အံသၣ် ဒ်သိးအကလဲၤဆါဝဲအသိးန့ၣ်လီၤ. ဘၣ်ဆၣ်ကသ့ၣ်ယီၤဖိတဒုန့ၣ် လီၤဃံၤလၢထံကျါ ဒ်အခီတ့ၢ်ထံကျိတတၢတဘျီန့ၣ်လီၤ. လၢတၢ်န့ၣ်အဃိဒီး, ပှၤမၤကၤဖိတဂၤ ဘၣ်က့ၤကိးကဒါက့ၤကသ့ၣ်ယီၤဖိလၢဟံၣ်န့ၣ်လီၤ. မ့ၢ်လၢကသ့ၣ်ယီၤဖိတဒုန့ၣ် သ့ၣ်ညါဝဲလၢအမ့ၢ်လီၤဃံၤလၢထံကျိပူၤန့ၣ် တၢ်တီတဖၣ်ဖှံထီၣ်ဝဲအဃိ, အဝဲက့ၤလၢဟံၣ် တီထီၣ်တဲာ် ဒီးလီၤဃံၤလၢထံကျါအဘျီဘၣ်အဘျီန့ၣ်လီၤ. ဖဲန့ၣ်ဒီးပှၤမၤကၤဖိတဂၤ သ့ၣ်ညါဝဲလၢ ကသ့ၣ်ယီၤဖိပာ်မၤအသးအဃိ, အဝဲကူၣ်ထီၣ်လၢ ကဟ့ၣ်ကသ့ၣ်ယီၤဖိတၢ်မၤလိန့ၣ်လီၤ. ဖဲအဝဲသ့ၣ်တီလ့ၣ်လိၤတၢ်လွံၢ်ဝီတဝီန့ၣ်, ပှၤကူၣ်လဲၤမၤကၤတၢ်တဂၤ တဖၢနုာ်အံသၣ်လၢတဲာ်ပူၤဘၣ်. အခၢၣ်စး ဖၢနုာ်ဝဲဒၣ် ဘဲသ့ၣ်တဖၣ်ပှဲၤတဲာ်ပူၤန့ၣ်လီၤ. ဒီးဒ်သိးတၢတၢတဘျီန့ၣ်လီၤ, ကသ့ၣ်ယီၤဖိတဒုန့ၣ် ဖဲအလဲၤတုၤလၢထံကျိခၢၣ်သးဒီး ပာ်မၤလီၤဃံၤအသးန့ၣ်လီၤ. ဖဲန့ၣ်အဆၢကတီၢ် တၢ်ဝံသ့ၣ်တဖၣ် တဖှံထီၣ်ဘၣ်အခၢၣ်စး ဃၢထီၣ်နးန့ၢ်ဒံးအလီၢ်, မ့ၢ်လၢဘဲသ့ၣ်တဖၣ်ဘၣ်စိာ်ဒီးထံအဃိန့ၣ်လီၤ. လၢခံဒီးကသ့ၣ်ယီၤဖိတဒုန့ၣ် သ့ၣ်ညါလၢပှၤမၤကၤဖိတဂၤ ဟ့ၣ်အီၤတၢ်မၤလိအဃိ, အဘၣ်က့ၤယိးက့ၤဘဲတဲာ်လၢအဃၢသ့ၣ်တဖၣ် ဆူဟံၣ်န့ၣ်လီၤ. ဒီးတၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ပူဝဲအံၤဟ့ၣ်ပှၤတၢ်မၤလိဒ်အံၤ, လၢပတၢ်အိၣ်မူအပူၤန့ၣ် ပကကဲပှၤလဲၢ်လၢပှၤဂၤအဖီခိၣ်န့ၣ် ပတအိၣ်ဘၣ်ညီညီထီဘိဘၣ်. တဘျီမ့တမ့ၢ်ဘၣ်တဘျီဒီး ကတုၤလၢပအိၣ်ဒၣ်တၢ်န့ၣ်လီၤ. တဘၣ်ဆိကမိၣ်လၢနလဲၢ် ဒီးတတုၤလၢနအိၣ်နီတဘျီန့ၣ် တဂ့ၤန့ၣ် မ့ၢ်ပူတယုၢ်အံၤ အဲၣ်ဒိးဟ့ၣ်တၢ်မၤလိန့ၣ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူထူတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.